လံာ်စီဆှံလၢတၢ်ကစီၣ်အဂီၢ် သရၣ်မုၣ်ဒိၣ်ဃုထၢဝဲဒၣ်သၢဆၢ, တဲတဆၢန့ၣ် ဖျါဖဲဝံယၡါယၤ 58 အဆၢဖိ 9 ပတုၤလၢ 12. တုၤနုၤတစုနကကိးထီၣ်, ဒီးယွၤကစံးဆၢတၢ်, နကဃ့တၢ်, ဒီးကစံးဝဲကွၢ်ကွၢ်, ယၤလီၤ. နမ့ၢ်သူးကွံာ်နီၣ်ဒိးဘိလၢနကျါ, တၢ်ယူာ်ထီၣ်ဆူမုၢ်ဒီးကတိၤအၢတၢ်ဒီး, နမ့ၢ်သးအိၣ်ပှၤလၢတၢ်သးဝံၣ်အသး, ဒီးမၤမံၤသး ပှၤလၢအသးဘၣ်တၢ်နးတၢ်ဖှီၣ်ဒီး, နတၢ်ကပီၤကကပီၤထီၣ်လၢတၢ်ခံးကျါ, ဒီးနတၢ်ခံးကမၤသးဒ်မုၢ်ထူၣ်အသိးန့ၣ်, ဒီးယွၤကဆှၢနၤတထံၣ်ဃီ, ဒီးကမၤမံၤနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၤသၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပၢၤတပူၤလၢအထံတလီသံဘၣ်အသိးန့ၣ်လီၤ. ဒီးပှၤလၢအဟဲထီၣ်လၢနၤတဖၣ် ကမၤက့ၤတၢ်အလီၢ်အိၣ်သယုၢ်တဖၣ်, နကမၤက့ၤတၢ်အခီၣ်ထံးတဖၣ် ဘၣ်ဃးဒီးပှၤအါစိၤ, ဒီးတၢ်ကကိးနၤလၢပှၤမၤက့ၤတၢ်ဘျဲၣ်ဖျိ, ပှၤမၤက့ၤကျဲဧိၤကပူၤဧိၤ, ဒ်သိးပှၤကအိၣ်ကဆိးလီၤ. ခံတီၤတတီၤန့ၣ် ဖံလံးပံး အဆၢဒိၣ် 4 အဆၢဖိ 6 ဒီး 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤအဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. သၢတီၤတတီၤန့ၣ် 2 သ့းစၤလနံ 3 အဆၢဒိၣ် 3 အဆၢဖိ 16, ဒီးတၢ်ဃူတၢ်ဖိးအကစၢ်အကစၢ်ဒၣ်ဝဲန့ၣ်, မ်အဟ့ၣ်သုလၢတၢ်ဃူတၢ်ဖိးလၢတၢ်ခဲလၢာ်အပူၤတဘိယူၢ်ဃီတက့ၢ်. မ်ကစၢ်အိၣ်ဒီးသုခဲလၢာ်တက့ၢ်. အဆိန့ၣ်ဒီး တၢ်အိၣ်ဆၢဂ့ၤဆၢဝါပဝဲသ့ၣ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒ်အမ့ၢ်ဝဲဒၣ်နံၣ်ထီၣ်သီ ခံနွံတနွံတၢ်ဘူၣ်သကိးဘါသကိးယွၤအသိးန့ၣ်, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤအါ, တၢ်အီၣ်ကူအီပှဲၤနံၣ်ထီၣ်သီ အတၢ်သူၣ်ခုသးခု တၢ်သူၣ်ဖှံသးညီ, မ်ကလီၤဘၣ်လၢပဝဲသ့ၣ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤထုကဖၣ်လၢအဆိန့ၣ်လီၤ. တနွံညါအံၤဒ်အမ့ၢ်ဝဲဒၣ် seminary အမုၢ်နံၤအသိးန့ၣ်, တၢ်အိၣ်ပာ်ဖျါထီၣ်ဝဲဒၣ် seminary ကၠိ အကၠိ ယွၤပှၤကညီဘျၢထံ ယွၤဂ့ၢ်ပီညါ ဖၠၣ်စိမိ ကၠိခိၣ်ဒိၣ်အတၢ်ပာ်ဖျါ ကၠိအဂ့ၢ်အကျိၤတဆံးတက့ၢ်. ဝံၤဒီးပကလဲၤသကိးဆူတၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. ပကၠိဝဲအံၤန့ၣ် တၢ်အိၣ်ပာ်ဖျါထီၣ်ဆိဝဲဒၣ် တၢ်ရဲၣ်တၢ်ကျဲၤလၢဘၣ်တၢ်မၤအီၤသ့ၣ်တဖၣ်န့ၣ်လီၤ. ကၠိဝဲအံၤန့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢဘၣ်တၢ်မၤဝံၤတ့ၢ်အီၤလၢ 2025 နံၣ်ပူၤန့ၣ် မ့ၢ်ဝဲဒၣ်ကၠိသရၣ်သမါဒီးပှၤမၤသကိးတၢ်ခဲလၢာ် နံၣ်ခီၣ်ထံးတၢ်စံးဘျုးစံးဖှိၣ်တၢ်ရဲၣ်တၢ်ကျဲၤသ့ၣ်တဖၣ်ဘၣ်တၢ်မၤအီၤ, ဒ်န့ၣ်အသိး ယွၤဂ့ၢ်ပီညါတၢ်မၤလိကၠိအိးထီၣ် ခီဖျိဟါတၢ်ဘူၣ်တၢ်ဘါစ့ၢ်ကီးဘၣ်တၢ်သုးကျဲၤမၤအီၤ, ဒ်န့ၣ်အသိးအိၣ်ဝဲဒၣ်ဒီး Communicative English Program တၢ်မၤလိခံပတီၢ်ပတီၢ် အိၣ်ဒီးတၢ်အိးထီၣ်ခီဖျိတၢ်ဘူၣ်တၢ်ဘါစ့ၢ်ကီးန့ၣ် ကၠိဝဲအံၤသုးကျဲၤမၤဝဲဒၣ်လၢ 2025 နံၣ်ပူၤ, ဒ်န့ၣ်အသိးအိၣ်ဝဲဒၣ်ဒီး Preparation Course for Bachelor Degree Program စ့ၢ်ကီး တၢ်မၤလိအိးထီၣ်စ့ၢ်ကီးဘၣ်တၢ်မၤအီၤလၢ 2025 နံၣ်ပူၤစ့ၢ်ကီးန့ၣ်လီၤ. အိၣ်ဒီး SCM Season 9 တၢ်မၤလိစ့ၢ်ကီးန့ၣ် အိးထီၣ်ဘၣ်ဝဲဒၣ်လၢ 2025 နံၣ်ပူၤန့ၣ်လီၤ. အိၣ်ဒီးတၢ်မၤတနံၤညါအံၤ နကၠိတၢ်တိာ်ထူမ့ၢ်ဝဲဒၣ် ပိာ်ထီၣ်သးဒီးထုကဖၣ် သးတၢ်ဃူဖိးဒိးန့ၢ်ဘၣ်န့ၣ်လီၤ. အိၣ်ဒီး ကၠိန့ၣ် ပှၤမၤသကိးတၢ် ကၠိတၢ်ပၢတၢ်ဆှၢက့ၢ်ဂီၤန့ၣ် ကၠိခိၣ်ဒိၣ်န့ၣ် မ့ၢ်ဝဲဒၣ် သရၣ်ဒိၣ် Doctor Christopher Day, ကၠိခိၣ်ဒိၣ်စၢၤန့ၣ် မ့ၢ်ဝဲဒၣ်သရၣ်ဒိၣ် Doctor ရွှေချမ်း, ဒီးကွဲဃါခိၣ်န့ၣ် မ့ၢ်ဝဲဒၣ်သရၣ်မုၣ်ဟဲခူၣ်ဖီ, ဒီးကၠိပှၤပၢဆှၢကၠိတၢ်မၤလိမၤဒိးန့ၣ် မ့ၢ်ဝဲဒၣ် သရၣ်မုၣ် Doctor ဟ့ၣ်တၢ်မူ, ပှၤပၢဆှၢကၠိဖိဂ့ၢ်ဝီန့ၣ် မ့ၢ်ဝဲဒၣ် သရၣ် ဒိၣ် Doctor Solomon အိၣ်ဖံးထူ, ဒီးပှၤဖိစ့န့ၣ်မ့ၢ်ဝဲဒၣ် သရၣ်မုၣ်စူစ့လါ, ဒီးပှၤကွၢ်ထွဲကၠိတၢ်စုလီၢ်ခီၣ်ခိၣ်န့ၣ်မ့ၢ်ဝဲဒၣ် ပဒိၣ်စီၤလၢၢ်မူလ့, ဒီးအိၣ်စ့ၢ်ကီးဒီးကၠိပှၤသမံသမိးစ့စရီသ့ၣ်တဖၣ်န့ၣ်မ့ၢ်ဝဲဒၣ် ပဒိၣ်စီၤကျိာ်ထူ ဒီးသရၣ်မုၣ်မၤသးစ့ၣ်ထူသ့ၣ်တဖၣ်န့ၣ်လီၤ. ကၠိယွၤဂ့ၢ်ပီညါတၢ်မၤလိ တၢ်ရဲၣ်တၢ်ကျဲၤန့ၣ် ဘၣ်တၢ်မၤအီၣ်ဝဲဒၣ် ဒီးတၢ်သုးတၢ်ကျဲၤအိၣ်ဝဲဒၣ်, ဒ်န့ၣ်အသိး အဲကလံးကၠိတၢ်မၤလိတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ် ကဘၣ်တၢ်မၤအီၣ် ဘၣ်တၢ်သုးကျဲၤမၤအီၣ်လၢ 2026 နံၣ်အပူၤစ့ၢ်ကီးန့ၣ်လီၤ. ကအိၣ်စ့ၢ်ကီးဒီးတၢ်တီၢ်အဖှိၣ်တၢ်သူၣ်ဝံၣ်သးဆၢခံလါတၢ်မၤလိ Special Church Music SCM အဂ့ၢ်အကျိၤတၢ်မၤလိသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်, ဒီးကအိၣ်ဝဲဒၣ်စ့ၢ်ကီးလၢ Preparation Course for Bachelor Degree Program စ့ၢ်ကီး ကဘၣ်တၢ်သုးကျဲၤမၤအီၣ်စ့ၢ်ကီးန့ၣ်လီၤ. အကအိၣ်ဒီးလံာ်တူၢ်တၢ်မၤလိ လၢဘၣ်တၢ်မၤအီၣ် ဒ်ဘၣ်တၢ်မၤတ့ၢ်အီၤလၢ 2025 နံၣ်ပူၤအသိးန့ၣ် ကဘၣ်တၢ်မၤအီၣ်လၢ 2025 နံၣ်ပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ကအိၣ်ဒီး Creation Research Center ကၠိအံၤအိၣ်ဒီး center ဝဲအံၤ ဒီးဘၣ်တၢ်သုးကျဲၤဖံးမၤတ့ၢ်လၢအသိးန့ၣ် ခါဆူညါစ့ၢ်ကီးန့ၣ် ကဘၣ်တၢ်သုးကျဲၤဖံးမၤအီၤစ့ၢ်ကီးန့ၣ်လီၤ. ကအိၣ်ဒီးတၢ်ဟ့ၣ်လီၤလံာ်အိၣ်သးတၢ်ရဲၣ်တၢ်ကျဲၤန့ၣ် ကဘၣ်တၢ်မၤအီၣ်ဖဲ လါမၢ်ၡးအပူၤစ့ၢ်ကီးန့ၣ်လီၤ. ကၠိသရၣ်သမါဒီးပှၤမၤတၢ်ဖိဂုၤဂၤခဲလၢာ်ခဲဆ့န့ၣ် အိၣ်ဝဲဒၣ် 38 ဂၤ, ဒီးပှၤမၤသကိးတၢ်လၢတၢ်ကၠိတဖျၢၣ်အံၤပူၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ် လၢကၠိတဖျၢၣ်အံၤတၢ်မၤလိမၤဒိးသ့ၣ် ကၠိသရၣ်သရၣ်မုၣ်လၢမၤလိမၤဒိးတၢ်သ့ၣ်တဖၣ်စ့ၢ်ကီး ပထံၣ်ဘၣ်ဝဲဒၣ်လၢအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးသးအိၣ်ပာ်ဖျါထီၣ်ဝဲဒၣ်လီၢ်ခံကတၢၢ်န့ၣ် သးအိၣ်ပာ်ဖျါထီၣ်ဝဲဒၣ် ကၠိခိၣ်နီၢ်ကစၢ်ဒၣ်ဝဲအတၢ်ကတိၤစံးဘျုးဒီးအတၢ်ပာ်ဖျါစ့ၢ်ကီးန့ၣ်လီၤ. လၢကျဲအါဘျီပစံးဘျုးဘၣ်ယွၤအဆှၢပှၤ ဒီးဆိၣ်ဂ့ၤပမိၢ်လံာ်စီဆှံကၠိအံၤ လဲၤခီဖျိဘၣ်ဆၢကတီၢ်အကီခဲဘၣ်ဆၣ် ဒ်ခံခါတၢ်လိၣ်ဒီးတၢ်လဲၤထီၣ်လဲၤထီ မူဒီးမၤဘၣ်ဒ်ယွၤအတၢ်မၤအဃိ စံးဘျုးဘၣ်ယွၤ, ဒီးပစံးဘျုးဘၣ်တၢ်အိၣ်ဖှိၣ်တဖၣ်, ကီၢ်တဖၣ်, ခဝ့ၡၢၣ်ပှၤအိၣ်မူအိၣ်ဒါတဖၣ်လၢမၤသကိးဘၣ်ယွၤတၢ်ဖံးတၢ်မၤလၢကျဲအါမံၤ လၢသုတၢ်ရဲၣ်တၢ်ကျဲၤအပူၤ သုမၤသကိးတၢ်အဂ့ၤကတၢၢ်အဃိန့ၣ်လီၤ. ပဆၢဂ့ၤဘၣ်က့ၤခဝ့ၡၢၣ်ဖိလံၤကိးဂၤဒဲး, တၢ်အိၣ်ဖှိၣ်ကိးဖုဒဲး, ပှၤသူၣ်အိၣ်သးအိၣ်တၢ်ကၠိတဖၣ်, ပှၤဖျိထီၣ်လံာ်စီဆှံကၠိကရၢဖိကိးဒံနီၢ်ဂၤဒဲး, ကၠိကမံးတံာ်မၤတၢ်ဖိကိးဂၤ, ကၠိ trustee ဖိကိးဂၤ, ခဝ့ၡၢၣ်ခိၣ်နၢ်ကိးဂၤ လၢအဆီၣ်ထွဲမၤသကိးပမိၢ် လံာ်စီဆှံကၠိအံၤ တုၤမုၢ်မဆါတနံၤအဃိန့ၣ်လီၤ. ဝံသးစူၤသ့ၣ်နီၣ်ထူကဖၣ်ဒ်လၢကၠိအပှၤမၤသကိးတၢ်တဖၣ်, ကၠိအတၢ်ရဲၣ်တၢ်ကျဲၤတဖၣ် ဒီးပှၤမၤလိတၢ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. လၢတၢ်စံးဘျုးဒီးဆၢဂ့ၤဆၢဝါအါပူၤ ဆှၢထီၣ်ပှဲၤဒီးတၢ်ယူးယီၣ် သရၣ်ဒိၣ် Doctor Christopher Day ကၠိခိၣ်ဒိၣ် ပှၤကညီဘျၢထံခဝ့ၡၢၣ်န့ၣ်လီၤ. ကၠိသုးကျဲၤမၤဝဲဒၣ် seminary မုၢ်နံၤ အါဒၣ်တက့ၢ်မ့ၢ်ဝဲဒၣ်ဖဲလါယနူၤအါရံၤ 27 အသိးန့ၣ် တနံၤညါအံၤစ့ၢ်ကီးန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤ လၢပကဟဲဒီးရ့လိာ်မုာ်လိာ်ဘၣ်သး လၢကၠိ seminary အမုၢ်နံၤအံၤအဃိန့ၣ် ဆိဒီဒိၣ်အါန့ၣ် ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, ဒ်န့ၣ်အသိးယစံးဘျုးဘၣ်မိၢ်တၢ်အိၣ်ဖှိၣ်တဖှိၣ်အံၤ စးထီၣ်လၢတၢ်အိၣ်ဖှိၣ်သရၣ်ဒိၣ် နီၢ်ကစၢ်ဒၣ်ဝဲဒီးတၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး လၢသးခူတူၢ်လိာ်ဝဲဒၣ် မုၢ်နံၤဒီးသးခူတူၢ်လိာ်ဒီးဟ့ၣ်ဘၣ်တၢ်ဆၢကတီၢ်လၢဆၢကတီၢ်နၣ်ရံၣ်အဃိန့ၣ် ပစံးဘျုးဘၣ်သုကိးဒံနီၢ်ဂၤဒဲးလၢအဒိၣ်အါန့ၣ်လီၤ. ဒီးတနံၤညါအံၤန့ၣ် ဒ်မ့ၢ်ဝဲဒၣ် seminary မုၢ်နံၤ အတၢ်ဂ့ၢ်မိၢ်ပှၢ်လၢအမ့ၢ် ပိာ်ထီၣ်သးဒီးထုကဖၣ် သးတၢ်ဃူတၢ်ဖိး သးတၢ်ဃူဖိးဒိးန့ၢ်ဘၣ်အသိးန့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးသးခီဖျိလၢတၢ်ဂ့ၢ်ဖိအံၤန့ၣ်လီၤ. ပဝဲသ့ၣ်အါစုအါဘျီန့ၣ်ဘၣ်နီၤ ပဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ပကပာ်ဖှိၣ်ထီၣ်ပသး ဒီးပကထုကဖၣ်သပှၢ်ပှၢ် ဒ်သိးပကဒိးန့ၢ်ဘၣ်ဝဲဒၣ် သးအတၢ်ဃူတၢ်ဖိးလၢလၢပှဲၤပှဲၤန့ၣ်လီၤ. ပဝဲတဂၤဒီးတဂၤန့ၣ် ပဟ့ၣ်ဂံၢ်ဘါလိာ်သး လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ပကထုကဖၣ်သကိးလီၤ. ပဝဲလၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ပကမၤအါထီၣ်ပတၢ်ထုကဖၣ်လီၤန့ၣ် ပဟ့ၣ်ဂံၢ်ဘါလိာ်သကိးပသး ဒီးပဂုာ်ကျဲးစၢး ဒီးပထုကဖၣ်သကိး ဒ်သိးပကအိၣ်ဒီးပသးအတၢ်ဃူတၢ်ဖိးန့ၣ်လီၤ. ပမ့ၢ်ကွၢ်ပဝဲလၢပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် လၢဖဲလၢပထုကဖၣ်တၢ်လၢပသူၣ်ကံၢ်သးလဲပူၤအခါန့ၣ် ပဝဲသ့ၣ်ကိးဒံနီၢ်ဂၤဒီး ပကပလၢၢ်ဘၣ်လီၤ. တၢ်သးခုတၢ်သူၣ်မံသးမံန့ၣ် လုၢ်ဘၢကွံာ်ယၤပသး ဒီးတၢ်လၢမၤလီၤ ဒီးတၢ်သးခုသ့ၣ်တဖၣ်အံၤန့ၣ် မၤဟါမၢ်ကွံာ်ဝဲဒၣ် ပတၢ်နးတၢ်ဖှီၣ်တၢ်ကီတၢ်ခဲလၢပတူၢ်ဘၣ်အီၤသ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပတၢ်သူၣ်မံသးမံ ဒီးပအိၣ်ဒီးတၢ်သူၣ်မံသးမံ တၢ်သူၣ်ခုသးခုလၢပပူၤန့ၣ် ပသ့ၣ်ညါအီၤဒ်လဲၣ်န့ၣ် ခီဖျိလၢပသ့ၣ်ညါဘၣ်လၢပအိၣ်ဒီးတၢ်ရ့လိာ်ဘၣ်ထွဲလိာ်သးဒီးကစၢ်ယွၤဘူးဘူးတံၢ်တံၢ်အခါ ဒ်န့ၣ်အသိးကစၢ်ယွၤတၢ်အဲၣ်တၢ်သးအိၣ်သ့ၣ်တဖၣ် ဖဲလၢအိၣ်ဒီး မူထီၣ်ဂဲၤထီၣ်လၢပသူၣ်ကံၢ်သးပူၤ သူၣ်ကံၢ်သးလဲအပူၤအခါန့ၣ် ပပလၢၢ်ဘၣ်ဝဲဒၣ်လၢ ပဝဲသ့ၣ်တဖၣ်န့ၣ် ပအိၣ်ဒီးသးအတၢ်ဃူတၢ်ဖိး သးအတၢ်သူၣ်မံသးမံ မံလၢယွၤအပူၤန့ၣ်လီၤ. ဒ်သိး ပဝဲသ့ၣ်ကိးဒံနီၢ်ဂၤဒဲးန့ၣ် ပကအါထီၣ်လၢ ပတၢ်ရ့လိာ်ဘၣ်ထွဲဒီးယွၤ, ဒ်သိးပသးတၢ်ဃူတၢ်ဖိးအံၤ ပကဒိးန့ၢ်ဘၣ်ဝဲထီဘိတဘိယူၢ်ဃီအဂီၢ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ခံကွၢ်စီၣ်ကၤက့ၤဝဲဒၣ် ပတၢ်စူၢ်တၢ်နာ် လၢခီဖျိလၢပတၢ်ထုကဖၣ်မ့ၢ်ဂ့ၤ, လၢပတၢ်ဖံးတၢ်မၤ ပတၢ်ဟူးတၢ်ဂဲၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. တၢ်ထုကဖၣ်န့ၣ် လၢအဲကလံးကျိာ်န့ၣ် ဘၣ်တၢ်ပာ်ဖျါအီၤလၢအမ့ၢ်ဝဲ prayer, လၢလံာ်မဲာ်ဖျၢၣ် အဲကလံးကျိာ် လံာ်မဲာ်ဖျၢၣ်လွံၢ်ဖျၢၣ်အံၤအဖီခိၣ်န့ၣ် မုၢ်ဂီၤဒီးဆၢကတီၢ်နၣ်ရံၣ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. လံာ်မဲာ်ဖျၢၣ်တၢတဖျၢၣ်န့ၣ် မ့ၢ်ဝဲဒၣ် P န့ၣ် သးအိၣ်ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် Pray to the God of peace န့ၣ်လီၤ. Pray to the God of peace န့ၣ်လီၤ. ဃ့ထုကဖၣ်ဆူတၢ်ဃူတၢ်ဖိးကစၢ်အအိၣ်န့ၣ်လီၤ. 2 သ့းစၤလနံ အဆၢဒိၣ် 3 အဆၢဖိ 16 ပူၤန့ၣ် ပာ်ဖျါထီၣ်ဝဲဒၣ်လီၤ. တၢ်ဃူတၢ်ဖိးအကစၢ်ဒၣ်ဝဲန့ၣ် မ်ကဟ့ၣ်သုလၢတၢ်ဃူတၢ်ဖိးလၢတၢ်ခဲလၢာ်အပူၤတဘိယူၢ်ဃီတက့ၢ်. မ်ကစၢ်အိၣ်ဒီးသုတက့ၢ်. ပမ့ၢ်ကွၢ်ကစၢ်ခရံာ်န့ၣ် ဘၣ်တၢ်ကိးအီၤလၢမံၤအါမံၤဘၣ်ဆၣ်န့ၣ် ပမ့ၢ်ကွၢ်လၢဘၣ်တၢ်ကိးအီၤဒ်မ့ၢ်ဝဲဒၣ်တၢ်ဃူတၢ်ဖိးကစၢ်န့ၣ် ပထံၣ်ဘၣ်ထဲဒၣ်လၢလံာ်စီဆှံအသီအံၤ လၢလံာ်စီဆှံတတီၤအံၤအပူၤန့ၣ်လီၤ. ဝံယၡါယၤအဆၢဒိၣ် 9 တုၤလၢ 6 ပူၤန့ၣ် ပကထံၣ်ဘၣ်ဝဲဒၣ် ဝံနီၢ်ကစၢ်ဒၣ်ဝဲပာ်ဖျါဆိဝဲဒၣ် ဘၣ်ထွဲဒီးတကလုာ်လၢကစၢ်ယ့ၣ်ၡူး ယ့ၣ်ၡူးအိၣ်ဖျဲၣ်ထီၣ်ဖဲလၢ အနံၣ် 800 ဒီး 700 န့ၣ် အဝဲတဲဆိပာ်ဝဲဒၣ် မံၤအံၤန့ၣ် ကဘၣ်တၢ်ကိးဆိအီၤစ့ၢ်ကီးန့ၣ်လီၤ. ပထံၣ်ဘၣ်ဝဲဒၣ်လၢဝံယၡါယၤ 9:6 န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အတၢ်အိၣ်ဖျဲၣ်ထီၣ်လၢ မုၢ်ကနီၤစီဆှံ ဒီးကဘၣ်တၢ်ကိးအီၤလၢ တၢ်ဃူတၢ်ဖိးပဒိၣ်ဖးဒိၣ်န့ၣ်လီၤ. ဒ်ကစၢ်ခရံာ်ဒ်မ့ၢ်ဝဲဒၣ် တၢ်ဃူတၢ်ဖိးကစၢ်အသိးန့ၣ် ကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်ချၢအံၤန့ၣ် ပဝဲသ့ၣ်ကိးဒံနီၢ်ဂၤဒဲးလီၤ. ပသ့ၣ်ညါလီၤ မ့ၢ်ဒ်သိး ကဟဲဒီးမၤဃူမၤဖိးတၢ်န့ၣ်လီၤ. ကဟဲမၤဃူမၤဖိးမတၤတၢ်မူသ့ၣ်တဖၣ်လဲၣ်န့ၣ် ကဟဲမၤဃူမၤဖိးဝဲဒၣ် ပဝဲသ့ၣ်ပှၤကညီ, ယွၤဒီးပဝဲသ့ၣ်ပှၤကညီန့ၣ်လီၤ. ဘၣ်မနုၤဃိဘၣ်ဟဲမၤဃူမၤဖိးဝဲဒၣ်လဲၣ်န့ၣ် မ့ၢ်ဝဲဒၣ်လၢပဝဲသ့ၣ်ပှၤကူပှၤကညီသ့ၣ်တဖၣ်န့ၣ် ပအိၣ်ဒီးတၢ်ဒဲးဘး, ဒီးပအိၣ်ယံၤဒီးယွၤ, ဒီးပတၢ်ရ့လိာ်ဘၣ်ထွဲဒီးယွၤယံၤဝဲဒၣ်အဃိန့ၣ်လီၤ. တၢ်ဒဲးဘးန့ၣ် မ့ၢ်တၢ်လၢအမၤလီၤဖးပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်ဒီးကစၢ်ယွၤန့ၣ်လီၤ. ပဝဲသ့ၣ်ပတၢ်ရ့လိာ်ဘၣ်ထွဲဒီးယွၤလၢအတ့လီၤပှၤတဂၤအံၤယံၤဝဲဒၣ် ခီဖျိဒၣ်လၢပတၢ်ဒဲးဘးအဃိန့ၣ်လီၤ. လံာ်ရိမ့ၤအဆၢဒိၣ် 5:1 ပာ်ဖျါဝဲဒၣ်လၢ ပဘၣ်တၢ်မၤဃူမၤဖိးပှၤ, ဒီးယွၤလၢတၢ်နာ်ယ့ၣ်ၡူးခရံာ်န့ၣ်လီၤ. အဃိဒီးန့ၣ် ပသ့ၣ်ညါဘၣ်လၢ ပဒိးန့ၢ်ဘၣ်ဝဲဒၣ်တၢ်ရ့လိာ်ဘၣ်ထွဲလၢအဂ့ၢ်အမုၢ်အံၤ မ့ၢ်ဒၣ်လၢ ပတၢ်ရ့လိာ်ဘၣ်ထွဲလၢတၢ် ယွၤအံၤဂ့ၤဝဲဒၣ်န့ၣ် မ့ၢ်ဒၣ်လၢ ကစၢ်ခရံာ်အတၢ်ပှ့ၤက့ၤပှၤလၢ ပတၢ်ဒဲးဘးအဃိန့ၣ်လီၤ. မ့မ့ၢ်တမ့ၢ်လၢကစၢ်ခရံာ်တၢ်ဃူတၢ်ဖိးကစၢ်အံၤဟဲဒီး မၤဃူမၤဖိးက့ၤပှၤ ပဝဲသ့ၣ်ယွၤဒီးပှၤကညီဘၣ်ဒီး ယွၤအတၢ်စံၣ်ညီၣ်လၢအမ့ၢ်လရာ်အံၤန့ၣ် ပကအိၣ်လီၤထူလီၤယိာ်လၢတၢ်အံၤအပူၤစ့ၢ်ကီးန့ၣ်လီၤ. တၢ်လၢပဒိးန့ၢ်ဘၣ်ဝဲတၢ်ဃူတၢ်ဖိးလၢယွၤဒီးပဝဲသ့ၣ်ပှၤကူပှၤကညီအဃိန့ၣ် ပတၢ်သူၣ်ခုသးခု ပတၢ်သူၣ်မံသးမံအမုၢ်အခုၣ်န့ၣ် တၢ်အံၤန့ၣ် တအိၣ်ဝဲဒၣ်ဘၣ်န့ၣ်လီၤ. တဘျီန့ၣ် ကဘီအိၣ်ဝဲဒၣ်တဘ့ၣ်, ဒီးအဝဲလဲၤတၢ်လၢပီၣ်လဲၣ်ပူၤခါန့ၣ် ကလံၤအူဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးလပီသ့ၣ်တဖၣ်စ့ၢ်ကီးဒိၣ်ဝဲဒၣ်, ဒ်န့ၣ်အသိးကလံၤမုၢ်သ့ၣ်တဖၣ်စ့ၢ်ကီးန့ၣ် အူဝဲဒၣ်ဆူၣ်ဝဲဒၣ်န့ၣ်လီၤ. ပှၤအိၣ်လၢကဘီပူၤသ့ၣ်တဖၣ်စ့ၢ်ကီး ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဘၣ်ဆၣ်န့ၣ် ကဘီခိၣ်န့ၣ် အဝဲန့ၣ်ပာ်လီၤဝဲဒၣ် နီၢ်သက့ၢ်ဂၢၢ်ဂၢၢ်ကျၢၤကျၢၤလၢပီၣ်လဲၣ်ပူၤ, ဒီးကဘီခိၣ်န့ၣ် အဝဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသ့ၣ်တဖၣ်လၢကအိၣ်ဂၢၢ်ကျၢၤဝဲဒၣ်လၢ တၢ်လဲၤခီဖျိတဖၣ်အံၤအပူၤန့ၣ်လီၤ. ဒီးကဘီအံၤစ့ၢ်ကီးန့ၣ် အိၣ်ဂၢၢ်ကျၢၤဝဲဒၣ်လၢကလံၤမုၢ်ကတၢၢ်သ့ၣ်တဖၣ်အပူၤ, ခီဖျိလၢကဘီခိၣ်နီၢ်ကစၢ်ဒၣ်ဝဲ ပာ်လီၤဝဲဒၣ်နီၢ်သက့ၢ်ဂၢၢ်ကျၢၤလၢပီၣ်လဲၣ်ယီၢ်အပူၤအဃိန့ၣ်လီၤ. ပတၢ်အိၣ်မူပမ့ၢ်ကွၢ်န့ၣ် မ့ၢ်ဒ်သိးကဘီဖိအသိးန့ၣ်လီၤ. လၢပတၢ်လဲၤခီဖျိသ့ၣ်တဖၣ် လၢနံၣ်လီၢ်လံၤပတၢ်လဲၤခီဖျိသ့ၣ်တဖၣ်အပူၤန့ၣ် ပလဲၤကွၢ်ဆၢၣ်မဲာ်ဘၣ်တၢ်အါမံၤအါမျိုးလီၤ. တၢ်ဆီၣ်သနံးပှၤအိၣ်ဝဲဒၣ်အါမံၤအါမျိုးလီၤ. တၢ်လၢမၤလီၤဘှံးလီၤဘှါပသးသ့ၣ်တဖၣ်မ့ၢ်ဂ့ၤ, တၢ်လၢမၤဟးဂီၤကွံာ်ဝဲဒၣ် ပတၢ်ရ့လိာ်ဘၣ်ထွဲဒီးယွၤမ့ၢ်ဂ့ၤ, တၢ်လၢမၤဟံးကွံာ်တၢ်သူၣ်ဖှံသးညီသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမံၤန့ၣ်လီၤ. လၢပတၢ်လဲၤခီဖျိလၢခါဆူညါစ့ၢ်ကီး ကလံၤမုၢ်တြီၢ်သ့ၣ်တဖၣ်စ့ၢ်ကီး ပကလဲၤသဂၢၢ်ဘၣ်ဝဲဒၣ် ကအိၣ်ဝဲဒၣ်ဒ်အါမးန့ၣ်လီၤ. ဘၣ်ဆၣ်ဒ်ကဘီဖိတဘ့ၣ် လဲၤခီဖျိကွၢ်ဆၢၣ်မဲာ်ဘၣ်တၢ်အပူၤန့ၣ် ကဘီခိၣ်နီၢ်ကစၢ်ဒၣ်ဝဲအိၣ်ဒီးတၢ်ပာ်လီၤနီၢ်သက့ၢ်ဂၢၢ်ကျၢၤလၢပီၣ်လဲၣ်ယီၢ်ယီၢ်ပူၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်လီၤပတၢ်စူၢ်တၢ်နာ်, ပကဘၣ်ဃ့တၢ်လၢယွၤလၢအမ့ၢ်တၢ်ဃူတၢ်ဖိးကစၢ်အအိၣ်, ဒ်သိးပကအိၣ်ဒီးတၢ်နာ်, ပကအိၣ်ဒီးတၢ်အဂၢၢ်ကျၢၤလၢယွၤအပူၤစ့ၢ်ကီးန့ၣ်လီၤ. ပဝဲသ့ၣ် ပတၢ်အိၣ်မူပူၤန့ၣ် ပကကွၢ်ဆၢၣ်မဲာ်ဘၣ်ဝဲဒၣ် ဒ်ကလံၤမုၢ်တွၢ် အဝဲအူဝဲဒၣ် ဒ်ကဘီတဘ့ၣ်န့ၣ် လဲၤဝဲဒၣ်လၢပီၣ်လဲၣ်ပူၤခါန့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ်ကလံၤမုၢ်တွၢ် ထီဘိတဘိယူၢ်ဃီလီၤမ့ၢ်နီၤ, လဲၤခီဖျိတၢ်အံၤတသ့တန့ၢ်ဘၣ်အသိးန့ၣ် ပတၢ်အိၣ်မူလၢပကလဲၤခီဖျိလၢနံၣ်သီအံၤပူၤစ့ၢ်ကီးန့ၣ် ပကလဲၤခီဖျိဘၣ်ဝဲဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်ဝဲ ကအိၣ်ဝဲဒၣ်ကလုာ်ကလုာ်မျိုးမျိုးလီၤ. ဘၣ်ဆၣ်န့ၣ် ခီဖျိလၢပပာ်လီၤပနီၢ်သက့ၢ်ဂၢၢ်ကျၢၤလၢယွၤ လၢအမ့ၢ်တၢ်ဃူတၢ်ဖိးကစၢ်တဂၤအံၤအပူၤအဃိန့ၣ် တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် ပကအိၣ်ဂၢၢ်ကျၢၤလၢကစၢ်ယွၤအပူၤန့ၣ်လီၤ. ခီဖျိလၢပပာ်လီၤဝဲဒၣ်နီၢ်သက့ၢ်ဂၢၢ်ကျၢၤလၢ ကစၢ်ယွၤလၢအမ့ၢ်ဝဲတၢ်ဃူတၢ်ဖိးကစၢ်အံၤအဃိန့ၣ် ပတလဲၤခီဖျိဘၣ်ဝဲဒၣ်တၢ်ကီတၢ်ခဲ, တၢ်ကီတၢ်ခဲတဟဲဘၣ်ပှၤလၢၤဘၣ်န့ၣ်တမ့ၢ်ဘၣ်. မ့မ့ၢ်တခီန့ၣ် ခီဖျိလၢပပာ်လီၤဝဲဒၣ် ပတၢ်စူၢ်တၢ်နာ်လၢကစၢ်အပူၤ, တၢ်ဃူတၢ်ဖိးကစၢ်အံၤအပူၤ ပပာ်လီၤဝဲဒၣ်ပနီၢ်သက့ၢ်ဂၢၢ်ကျၢၤအဃိန့ၣ် ပဒိးန့ၢ်ဘၣ်ဝဲဒၣ် သးတၢ်ဃူတၢ်ဖိး သးတၢ်သူၣ်မံသးမံ, တၢ်လဲၤခီဖျိကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် ခီဖျိလၢပအိၣ်ဒီးကစၢ်လၢအမ့ၢ်တၢ်ဃူတၢ်ဖိးကစၢ်တဂၤအံၤန့ၣ် အိၣ်ဒီးပှၤအဃိဒီး ပတိဖျိမၤနၢၤဝဲဒၣ်ကသ့ကန့ၢ်ဝဲဒၣ်န့ၣ်လီၤ. အလီၢ်အိၣ်ဝဲဒၣ်လၢပကဘၣ်ဃ့တၢ်လၢကစၢ်လၢအမ့ၢ်တၢ်ဃူတၢ်ဖိးကစၢ်အအိၣ်, ဒ်သိးပကဒိးန့ၢ်ဘၣ်ဝဲတၢ်ဃူတၢ်ဖိး, ပကအိၣ်ဂၢၢ်ကျၢၤဘၣ်ဝဲဒၣ်လၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 27 အပူၤန့ၣ် ယ့ၣ်ၡူးစံးဝဲ, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. လံာ်စီဆှံအံၤပာ်ဖျါန့ၢ်ပှၤစ့ၢ်ကီးလၢ ကစၢ်ခရံာ်န့ၣ် ဟ့ၣ်တ့ၢ်ပှၤတၢ်ဃူတၢ်ဖိးလံ. ဘၣ်မနုၤကစၢ်ခရံာ် အဝဲနီၢ်ကစၢ်ဒၣ်ဝဲဟ့ၣ်တ့ၢ်ပှၤတၢ်ဃူတၢ်ဖိးသ့န့ၣ်လဲၣ်န့ၣ် အဝဲနီၢ်ကစၢ်ဒၣ်ဝဲမ့ၢ်ဝဲဒၣ် တၢ်ဃူတၢ်ဖိးကစၢ်အဃိ ဟ့ၣ်တ့ၢ်ပှၤတၢ်ဃူတၢ်ဖိးန့ၣ်လီၤ. အဃိဒီးအလီၢ်အိၣ်ဝဲဒၣ်စ့ၢ်ကီးလၢ တၢ်ဃူတၢ်ဖိးလၢကစၢ်ယွၤ ကစၢ်ခရံာ်ဟ့ၣ်တ့ၢ်ပှၤန့ၣ် အလီၢ်အိၣ်ဝဲဒၣ်လၢပကဘၣ်မၤဂၢၢ်ထီၣ်ကျၢၤထီၣ်အီၤ, ဒီးပကဘၣ်ဃ့တၢ်လၢယွၤအအိၣ် ဒ်သိးပကအိၣ်ဒီးတၢ်ဂၢၢ်တၢ်ကျၢၤလၢ ပကဒိးန့ၢ်ဘၣ်သးတၢ်ဃူတၢ်ဖိးလၢယွၤအပူၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. တၢ်ကတိၤလံာ်မဲာ်ဖျၢၣ်ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် R, ဒီးသးအိၣ်ပာ်ဖျါထီၣ်အခီပညီလၢမ့ၢ်ဝဲဒၣ် Renew your heart န့ၣ်လီၤ. မၤသီထီၣ်နသးလၢယွၤမဲာ်ညါ, မၤသီထီၣ်နသးနတၢ်ဆိကမိၣ်န့ၣ်လီၤ. Renew your heart, မၤသီထီၣ်နသးနတၢ်ဆိကမိၣ်န့ၣ်လီၤ. လံာ်ထါစံးထီၣ်ပတြၢၤ 51 အဆၢဖိ 10 န့ၣ် ပာ်ဖျါထီၣ်ဝဲဒၣ်, ယွၤဧၢ, မၤက့ၤယသူၣ်ကဆှဲသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်သးကျၢၤလၢယပူၤတက့ၢ်. ပမ့ၢ်ကွၢ်လံာ်စီဆှံတဆၢအံၤ ပသ့ၣ်ညါနၢ်ပၢၢ်ဘၣ်ဝဲဒၣ်လီၤ. တၢ်လၢပသးအတၢ်ဆီတလဲအမ့ၢ်တီန့ၣ် ပမၤအီၤဒၣ်လၢပနီၢ်ကစၢ်ဒၣ်ဝဲတသ့ဘၣ်. မ့မ့ၢ်တခီန့ၣ် သ့ဒၣ်ထဲလၢ ပအးလီၤပသးဆူယွၤလၢအတ့လီၤပှၤ, ယွၤဒီးအိၣ်ဒီးတၢ်စိကမီၤ တၢ်ဃူတၢ်ဖိးကစၢ်တဂၤအံၤအစုပူၤန့ၣ်လီၤ. စီၤဒၤဝံးပမ့ၢ်ကွၢ်န့ၣ် အဝဲတဃ့ယွၤထဲဒၣ်လၢ ကစၢ်ယွၤန့ၣ်ကမၤဂ့ၤထီၣ်ဝဲဒၣ် အဝဲအသးဘၣ်. မ့မ့ၢ်တခီအဝဲဃ့ဝဲဒၣ် ကစၢ်ယွၤ ဒ်သိးကစၢ်ယွၤကဟ့ၣ်အီၤ တၢ်သူၣ်ဂၢၢ်သးကျၢၤလၢအပူၤန့ၣ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်လီၤ. ထဲဒၣ်ယွၤန့ၣ် မ့ၢ်ကစၢ်လၢမၤကဆှီထီၣ်ဝဲဒၣ် ပသးသ့ဝဲဒၣ် ဒီးမၤသီထီၣ်ဝဲဒၣ်အသူၣ်အသးသ့ဝဲဒၣ်န့ၣ်လီၤ. ယွၤန့ၣ်မ့ၢ်ကစၢ်လၢတၢ်စီတၢ်ဆှံကစၢ်အသိးန့ၣ် အဝဲသးကညီၤမ့ၢ်ဝဲဒၣ်တၢ်သးကညီၤကစၢ်စ့ၢ်ကီးန့ၣ်လီၤ. အဝဲန့ၣ်သ့ၣ်ညါဝဲဒၣ်အဖိလံၤသ့ၣ်တဖၣ် တၢ်ပာ်သူၣ်ပာ်သးအိၣ်ဒ်လဲၣ်, တၢ်ဖိလံၤသ့ၣ်တဖၣ်အသူၣ်အၢသးသီအိၣ်ဒ်လဲၣ်န့ၣ်သ့ၣ်ညါဝဲဒၣ်. ဘၣ်ဆၣ်န့ၣ်ဒီး ဖဲလၢအဖိသ့ၣ်တဖၣ်ဃ့တၢ်လၢအအိၣ် ဒ်သိးကအိၣ်ဒီးသူၣ်အၢသးသီအဆၢကတီၢ်အခါန့ၣ် ယွၤလၢအမ့ၢ်တၢ်သးကညီၤတဂၤအံၤ ကစၢ်တဂၤအံၤန့ၣ် အဝဲတပျၢ်ကွံာ်ထဲပသူၣ်အၢသးသီဘၣ်. မ့မ့ၢ်တခီန့ၣ် အဝဲမၤသီထီၣ်က့ၤဝဲဒၣ် ပသး ဒ်သိးပကအိၣ်ဒီးသးတဖျၢၣ်လၢအအိၣ်ဒီးပပူၤန့ၣ် ကမ့ၢ်သးလၢအစီဝဲဆှံဝဲ, ဒ်န့ၣ်အသိး ပကအိၣ်ဒီးသးလၢအအိၣ်ဒီးတၢ်ဒိကနၣ်, ဒီးကအိၣ်ဒီးသးလၢအအိၣ်ဒီးတၢ်သးအိၣ်ရ့ဒီးယွၤ ကိးဆၢကိးကတီၢ်ဒဲးအဂီၢ်စ့ၢ်ကီးန့ၣ်လီၤ. တဘျီန့ၣ် ဖိသၣ်ဖိတဂၤ အဝဲလိာ်ကွဲဝဲဒၣ် ဒီးအတၢ်လိာ်ကွဲဖိန့ၣ် အတၢ်လိာ်ကွဲလၢဂဲၤလိာ်ကွဲအံၤန့ၣ် အတၢ်န့ၣ်ကၤတူာ်ဝဲဒၣ် ဟးဂီၤကွံာ်ဝဲဒၣ်. ဒီးအဝဲန့ၣ် ဒ်အတၢ်နၢ်ပၢၢ်အိၣ်ဝဲအသိးန့ၣ် ဂုာ်ကျဲးစၢးဒ်သိး အတၢ်လိာ်ကွဲဖိအံၤန့ၣ် ကစဲဘူးက့ၤလီၤက့ၤအသးအဂီၢ်နီၤ, အကၤတူာ်ဝဲအံၤ ဒ်သိးကစဲဘူးက့ၤလီၤက့ၤအသးအဂီၢ်န့ၣ် ဖိသၣ်ဖိဂုာ်ကျဲးစၢးဝဲဒၣ်ဒီးမၤစဲဘူးက့ၤဝဲဒၣ် တၢ်ဂီၤတခါအံၤလီၤ. တၢ်ဂီၤတခါအံၤန့ၣ် မၤစဲဘူးဝဲဒၣ်ထဲလဲၣ်ထဲလဲၣ်သနာ်က့န့ၣ် မၤစဲဘူးဝဲဒၣ်တန့ၢ်ဘၣ်. ဘၣ်ဆၣ်န့ၣ် ဖဲလၢပှၤ ပှၤလၢအဘီတၢ်တဂၤ ပှၤဘီဝဲဒၣ်တၢ်ဂီၤတဂၤအံၤန့ၣ်ဒီး ပှၤဘီတၢ်ဂီၤဖိတဂၤအံၤ ပှၤဘီတၢ်ဂီၤဖိတဂၤအံၤ ဟဲတုၤလၢဖိသၣ်တဂၤအံၤ အကပၤအဆၢကတီၢ်န့ၣ် အဝဲဟံးထီၣ်ဝဲဒၣ်တၢ်ဂီၤအံၤဒီး အဝဲန့ၣ် မၤဘၣ်လီၤဘၣ်စးက့ၤဝဲဒၣ် ဒီးတၢ်ဂီၤဖိလၢအကၢ်တူာ်အံၤန့ၣ် ဘၣ်လီၤဘၣ်စးက့ၤဝဲဒၣ် ဂ့ၤထီၣ်ဝဲဒၣ် ကဲထီၣ်ဝဲဒၣ်ဒ်တၢ်အသီဖိတခါအသိးန့ၣ်လီၤ. ပမ့ၢ်ကွၢ်တၢ်ဒိအံၤန့ၣ်စ့ၢ်ကီးန့ၣ် ပဝဲသ့ၣ်တဖၣ်ပဒိးန့ၢ်ဘၣ် ပသ့ၣ်ညါဘၣ်လီၤ. ပဝဲလၢပှၤစူၢ်က့ၤနာ်က့ၤတၢ် ဒီးပဝဲလၢအမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် အါစုအါဘျီန့ၣ် လၢပသူၣ်ပသးသ့ၣ်တဖၣ် သူၣ်အၢသးသီသ့ၣ်တဖၣ်အပူၤန့ၣ် ပသးအိၣ်မၤဂ့ၤထီၣ်လီၤ. လၢပဂံၢ်ပဘါန့ၣ်တသ့ဘၣ်. ပလိၣ်ဘၣ်ဝဲဒၣ်လၢယွၤလၢအမ့ၢ်တၢ်စီတၢ်ဆှံကစၢ်တဂၤအံၤ ကမၤစီဆှံထီၣ်ဝဲဒၣ် ကမၤဂ့ၤထီၣ်ဝဲဒၣ် ကလဲလိာ်ဝဲဒၣ် ဒီးကမၤသီထီၣ်ဝဲဒၣ် ပသူၣ်ပသးန့ၣ်လီၤ. အလီၢ်အိၣ်ဝဲဒၣ်လၢကဘၣ် ပသးအံၤဒ်သိးကပှဲၤဒီးတၢ်ဂ့ၤတၢ်ဝါ ဒီးကသံဒိးကပှဲၤက့ၤဒီးသူၣ်သၢသးသီအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ဃ့ယွၤ ပကဘၣ်ဃ့ထုကဖၣ်လၢယွၤအအိၣ်စ့ၢ်ကီးန့ၣ်လီၤ. ဒီးတၢ်လံာ်မဲာ်ဖျၢၣ်သၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် A န့ၣ်လီၤ. A န့ၣ် သးအိၣ်ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ် Acts in faith, trusting God will န့ၣ်လီၤ. ဃ့တၢ်လၢတၢ်နာ် ဒီးနာ်ယွၤတၢ်ဘၣ်သးန့ၣ်လီၤ. ပဝဲသ့ၣ်ကိးဒံနီၢ်ဂၤဒဲးန့ၣ် ပအိၣ်ဒီးတၢ်လဲၤခီဖျိသ့ၣ်တဖၣ်အါမး လၢပဒိးန့ၢ်ဘၣ်တၢ်စံးဆၢလၢ ပတၢ်ထုကဖၣ်သ့ၣ်တဖၣ်အဃိန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲအိၣ်ဒီးတၢ်အၢၣ်လီၤလၢ ဖဲလၢပအိၣ်ဒီးတၢ်ထုကဖၣ် လၢပှၤ 200 သၢဂၤပာ်ဖှိၣ်ထုကဖၣ်န့ၣ် ပကအိၣ်ဒီးတၢ်အံၤတမံၤန့ၣ် အဝဲနီၢ်ကစၢ်ဒၣ်ဝဲ မ့ၢ်တၢ်လၢပပာ်ဖှိၣ်ထုကဖၣ်လိာ်သး ပဆၢဂ့ၤထုကဖၣ်လိာ်သးန့ၣ် မ့ၢ်တၢ်ဘၣ်ယွၤအသး ဒီးအဝဲနီၢ်ကစၢ်ဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ကဟ့ၣ်ပှၤတၢ်စံးဆၢလၢပတၢ်ထုကဖၣ်သ့ၣ်တဖၣ်အံၤအပူၤလီၤန့ၣ် မ့ၢ်ဝဲဒၣ်တၢ်ပာ်ဖျါ လံာ်စီဆှံပာ်ဖျါန့ၢ်ပှၤတၢ်ဂ့ၢ်အံၤန့ၣ် မ့ၢ်တၢ်ဟ့ၣ်ဂံၢ်ဘါပှၤလၢ ပကအါထီၣ်ဒီးပတၢ်ပာ်ဖှိၣ်ထုကဖၣ်လိာ်သကိးပသးတဂၤဒီးတဂၤအဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ဝဲဘၣ်ဒီး ဘၣ်ထွဲဒီးတၢ်ဂ့ၢ်စ့ၢ်ကီးန့ၣ်ဒီး ဒ် တချုးလၢ နံၣ်ထီၣ်သီ တုၤဃီၤအဆၢကတီၢ်န့ၣ်ဘၣ်ဒီး လၢဘၣ်ထွဲဒီးတၢ်ဖံးတၢ်မၤတကပၤန့ၣ် ယနီၢ်ကစၢ်စ့ၢ်ကီး ယအိၣ်ဒီးတၢ်လဲၤခီဖျိလၢ တၢ်ဘၣ်ယိၣ်ဘၣ်ဘီအိၣ်ဝဲဒၣ် လၢတၢ်ဖံးတၢ်သကိးမၤသကိးတၢ်ခါဆူညါအဂီၢ်န့ၣ် လိၣ်ဘၣ်ဝဲဒၣ်ပှၤမၤသကိးတၢ်အသီ လၢကဖံးသကိးမၤသကိးတၢ်လီၤ. လၢတၢ်အံၤဖီခိၣ်စ့ၢ်ကီး ယဘၣ်ယိၣ်ဘၣ်ဘီဝဲဒၣ် အဂ့ၢ်ဒ်လဲၣ် တၢ်ဂ့ၢ်ကီအိၣ်ဝဲဒၣ်အါမံၤ လၢပတၢ်ဖံးသကိးမၤသကိးတၢ်အပူၤလၢ ဒ်သိး တၢ်ခါဆူညါတၢ်ဖံးတၢ်မၤကလဲၤထီၣ်လဲၤထီအဂီၢ် တၢ်တၢ်ဒီးတၢ်ဒီပှၤအိၣ်ဝဲဒၣ်အါမံၤန့ၣ်လီၤ. လၢတၢ်အံၤအဂီၢ်စ့ၢ်ကီး ယသူၣ်ကိၢ်သးဂီၤ ဒီးယသးတဖှံဝဲဒၣ်ဘၣ်. ဘၣ်ဆၣ်န့ၣ်ဒီး ဖဲလၢ ပှၤလၢဘၣ်ထွဲဒီးယၤ ယဟံၣ်ဖိဃီဖိ ဒီးတံၤဖိသကိးဖိသ့ၣ်တဖၣ်န့ၣ် ယတဲအီၤ ဝံသးစူၤသ့ၣ်နီၣ်ထုကဖၣ် ဒ်သိး လၢတၢ်ဖံးတၢ်မၤအပူၤန့ၣ် ကဒိးန့ၢ်ဘၣ်ဝဲပှၤမၤသကိးတၢ်အသီ ဒီးကမ့ၢ်တၢ်ဃုထၢဟဲခီဖျိလၢယွၤအဂီၢ်န့ၣ် ယရၤလီၤတၢ်ဂ့ၢ်ဖိတမံၤအံၤ လၢဟံၣ်ဖိဃီဖိဒီးပှၤလၢဘၣ်ထွဲဒီးယၤသ့ၣ်တဖၣ်အဂီၢ်နီၤ. ဒီးယမၢအဝဲသ့ၣ်တဖၣ်ပာ်ဖှိၣ်ထုကဖၣ်န့ၣ် လၢတၢ်ဂ့ၢ်တမံၤအဂီၢ်န့ၣ်လီၤ. လၢတၢ်အံၤအပူၤစ့ၢ်ကီးန့ၣ် တချုးလၢယဟဲ ယအိၣ်ကတဲာ် တချုးလၢယဟဲဒီးစံၣ်တဲၤတဲလီၤတၢ်အဆၢကတီၢ်န့ၣ် ယဒိးန့ၢ်ဘၣ်ကွံာ်ဝဲတၢ်ဆၢ လၢကစၢ်ယွၤထုကဖၣ် ဒီးကစၢ်ယွၤဃုထၢပာ်လီၤန့ၢ် ပှၤမၤသကိးတၢ်အသီ လၢကဖံးသကိးမၤသကိးတၢ်လၢပဝဲၤကျိၤအဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ဝဲကဲထီၣ်ဝဲဒၣ်တၢ်အိၣ်သးတမံၤ ဒီးတၢ်ဟ့ၣ်ဆူၣ်ထီၣ်တမံၤဝဲဒၣ်လၢ တၢ်ပာ်ဖှိၣ်ထုကဖၣ်လိာ်သကိးသးန့ၣ် မ့ၢ်တၢ်လၢအဘၣ်ယွၤအသး ဒီးမ့ၢ်တၢ်ထုကဖၣ်လၢတၢ်နာ်န့ၣ် ကစၢ်ယွၤစံးဆၢန့ၢ်ပှၤလီၤန့ၣ် ယနီၢ်ကစၢ်ဒၣ်ဝဲသးအိၣ်အုၣ်သးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢဝံယၡါယၤ 58 ဆၢဖိ 9 တုၤလၢ 12 ပူၤန့ၣ် ပကထံၣ်ဘၣ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်အၢၣ်လီၤလၢ ကစံးဆၢဝဲဒၣ်တၢ်လၢပဃ့သ့ၣ်တဖၣ်န့ၣ်လီၤ. ဘၣ်ဆၣ်အလီၢ်အိၣ်ဝဲဒၣ်လၢ ပကဘၣ်မၤထွဲဝဲဒၣ် တၢ်လၢပကဘၣ်ထဲးဂံၢ်ထဲးဘါဒီး ပိာ်ထွဲမၤထွဲဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢ 9 န့ၣ် ပကထံၣ်ဘၣ်ဝဲဒၣ်လီၤ. ဖဲလၢနမ့ၢ်သူၣ်ကွံာ်နီၢ်ယိဘိလၢနကျါ, တၢ်ယူာ်ထီၣ်နစုမုၢ်ဒီးကတိၤအၢတၢ်လၢနလိၤ, တၢ်ပမ့ၢ်ကွၢ်လံာ်စီဆှံပာ်ဖျါဝဲဒၣ်လီၤ. တၢ်နာ်န့ၣ် ပိာ်ထွဲထီၣ်အခံလၢတၢ်မၤန့ၣ်လီၤ. တမ့ၢ်ထဲတၢ်ကတိၤဘၣ်န့ၣ်လီၤ. နမ့ၢ်သးအိၣ်ပှၤလၢတၢ်သးဝံၣ်အသး, ဒီးမၤမံသးပှၤလၢအသးဘၣ်နါဘၣ်ဖှီၣ်ဒီး, နတၢ်ကပီၤကပီၤထီၣ်လၢတၢ်ခံးကျါ, ဒီးနတၢ်ခံးကမၤအသးဒ်မုၢ်ထူၣ်အသိးန့ၣ်လီၤ. တၢ်နာ်ယွၤန့ၣ် မ့ၢ်တၢ်လၢအိၣ်ဒီးတၢ်ဒိးစၢ်ကွၢ်လိာ်သး, တၢ်သးကညီၤပှၤဂၤ, ဒီးတၢ်မၤစၢၤပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ကစၢ်ယွၤကဆှၢ ယွၤကဆှၢ နၤတထံၣ်ဃီ, ဒီးကမၤမံနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၢ်သၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပတၢ်ပူၤလၢအထံတလီၤသံဘၣ်အသိးန့ၣ်လီၤ. ပမ့ၢ်ကွၢ်လံာ်စီဆှံ ပမ့ၢ်ဖးကွၢ်ဒီး ပနၢ်ပၢၢ်အါထီၣ်ဘၣ်ဝဲလီၤ. တၢ်လၢတၢ်နာ်ယွၤအသူအသၣ်န့ၣ် ပဒိးန့ၢ်ဘၣ်ခီဖျိ ပအိၣ်မူဒ်တၢ်ဘၣ်ယွၤအသးအသိးန့ၣ်လီၤ. ပအိၣ်ဒီးတၢ်နာ်န့ၣ် မ့ၢ်ပတူၢ်လိာ်ယွၤအတၢ်တိာ်လၢပဂီၢ်, ပတူၢ်လိာ်ပအၢၣ်လီၤတူၢ်လိာ်ဝဲဒၣ် ယွၤအတၢ်သုးတၢ်ကျဲၤလၢပဂီၢ်သ့ၣ်တဖၣ်န့ၣ်လီၤ. လံာ်စီဆှံသိၣ်လိပှၤလီၤ. ဒ်ပတဲတ့ၢ်ဝဲဒၣ်မုၢ်ကၢၢ်အသိးလီၤ. တၢ်နာ်န့ၣ်တမ့ၢ်ထဲလၢတၢ်ပာ်ဖျါပတၢ်ဃ့ထုကဖၣ်ဆူကစၢ်ယွၤအအိၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်အိၣ်မူလၢ တၢ်မုၢ်လၢ်တၢ်လၢယွၤအအိၣ်, ဒီးတၢ်အၢၣ်လီၤတူၢ်လိာ်ဝဲဒၣ် ယွၤအတၢ်နဲၣ်ပကျဲလၢခါဆူညါပတၢ်လဲၤန့ၣ်လီၤ. ဖဲပသးပှဲၤဒီးတၢ်ဒိကနၣ်, တၢ်သးကညီၤ ဒီးတၢ်ဆီၣ်လီၤအသးန့ၣ် ပတၢ်ထုကဖၣ်အံၤန့ၣ် ပနာ်သပှၢ်တၢၢ်လၢ ကစၢ်ယွၤဒိကနၣ်ဝဲ ဒီးပကဒိးန့ၢ်ဘၣ်က့ၤ တၢ်စံးဆၢလၢယွၤအအိၣ်သပှၢ်ပှၢ်စ့ၢ်ကီးန့ၣ်လီၤ. ပဝဲသ့ၣ်ပဖိလံၤသ့ၣ်တဖၣ်ဝဲနီၤ, ပဝဲသ့ၣ်လၢပဟံၣ်ဃီန့ၣ် ပဝဲသ့ၣ်ဖိမုၣ်ဖိခွါသ့ၣ်တဖၣ်န့ၣ် အါစုအါဘျီပဃ့တၢ်လၢပမိၢ်ပပၢ်သ့ၣ်တဖၣ်အအိၣ်, ဒီးလၢပတၢ်ဃ့ပူၤစ့ၢ်ကီး ပနာ်ဝဲဒၣ်လီၤ. ပမိၢ်ပပၢ်သ့ၣ်တဖၣ်န့ၣ် လၢပတၢ်ဃ့ဖီခိၣ်န့ၣ် ကဟ့ၣ်က့ၤပှၤတၢ်အဂ့ၤကတၢၢ်လီၤ. ဒီးပဃ့အီၤလၢတၢ်သးဒူအပူၤလီၤ. တဘျီတခီၣ်ဒုးပမိၢ်ပပၢ်သ့ၣ်တဖၣ်ဝဲဒီး ဟ့ၣ်က့ၤပှၤဒ်ပဃ့အသိးတဘျီဃီအိၣ်, တဘျီတခီၣ်န့ၣ် လၢတၢ်အိၣ်သးသ့ၣ်တဖၣ်ဖီခိၣ်တဲနၢ်ပၢၢ်ပှၤလၢ ပကဘၣ်အိၣ်ခိးဒံး, ဒ်သိးနကဒိးန့ၢ်ဘၣ်တၢ်လၢနဃ့ကန့ၢ်အဂီၢ်, ဒ်သိးတၢ်အဂ့ၤကတၢၢ်နကဒိးန့ၢ်ဘၣ်အဂီၢ်န့ၣ် ကွၢ်ခိၣ်ဆူၣ်သးလီၤန့ၣ် မိၢ်ပၢ်သ့ၣ်တဖၣ် တဘျီတခီၣ်န့ၣ် သိၣ်လိန့ၢ်ပှၤ တဲနၢ်ပၢၢ်ပှၤဒီး ဟ့ၣ်ပှၤတၢ်လၢပဃ့သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်န့ၣ် ဒ်ဖိသ့ၣ်တဖၣ်ဃ့တၢ်လၢယွၤအသိးလီၤ. ပဝဲသ့ၣ်တဖၣ်န့ၣ် လၢတၢ်ဃ့တၢ်လၢကစၢ်အအိၣ်န့ၣ် ပတၢ်ဃ့သ့ၣ်တဖၣ်န့ၣ် ပဘၣ်အိၣ်ဒီးတၢ်နာ်, ဒ်န့ၣ်အသိးလီၤ. လၢတၢ်နာ်အပူၤစ့ၢ်ကီးန့ၣ် ပကဘၣ်အိၣ်ဒီးတၢ်မၤ လၢအမ့ၢ်ဝဲဒၣ် ပကဘၣ်အိၣ်ဒီးတၢ်အိၣ်မူဒ်တၢ်ဘၣ်ယွၤအသးစ့ၢ်ကီးန့ၣ်လီၤ. ဖိသ့ၣ်တဖၣ်န့ၣ် ဖဲလၢအဝဲဃ့တၢ်လၢမိၢ်ပၢ်သ့ၣ်တဖၣ်အအိၣ်အခါန့ၣ် တမ့ၢ်ဝဲဒၣ်လၢအဝဲသ့ၣ်တဖၣ်တဲ နာ်န့ၢ်လီၤအသးလၢအိၣ်ဒီးတၢ်သးဒူန့ၣ် တမ့ၢ်ဝဲဒၣ်လၢသးဃ့တၢ်ခါအံၤအဃိ မိၢ်ပၢ်ဘၣ်ဟ့ၣ်ပှၤ ဘၣ်ဟ့ၣ်သးန့ၣ်တမ့ၢ်ဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ်သ့ၣ်ညါဝဲဒၣ် အတၢ်ဃ့အံၤန့ၣ် ခီဖျိလၢအတၢ်ဃ့သ့ၣ်တဖၣ်အဃိ မိၢ်ပၢ်ဟ့ၣ်န့ၣ် မ့ၢ်ဒၣ်လၢမိၢ်ပၢ်သ့ၣ်တဖၣ်အဲၣ်အီၤ ဒီးနၢ်ပၢၢ်ဝဲဒၣ်အတၢ်လိၣ်သ့ၣ်တဖၣ်အဃိန့ၣ် ဟ့ၣ်အီၤတၢ်အဂ့ၤကတၢၢ်လီၤန့ၣ် ဖိသ့ၣ်တဖၣ်စ့ၢ်ကီးနၢ်ပၢၢ်ဝဲဒၣ်လီၤ. ဒ်န့ၣ်အသိးန့ၣ်လီၤ. ပဝဲသ့ၣ်တဖၣ်လၢအမ့ၢ်ဝဲပှၤလၢစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ဖဲလၢပဃ့တၢ်လၢယွၤအအိၣ်အခါန့ၣ် တဘျီတခီၣ် ကစၢ်ယွၤဟ့ၣ်စံးဆၢပတၢ်ဃ့ထုကဖၣ်သ့ၣ်တဖၣ် တဘျီဃီအိၣ်ဝဲဒၣ်. ဒ်န့ၣ်အသိးတဘျီတခီၣ်န့ၣ် ကစၢ်ယွၤစံးဆၢက့ၤ ပတၢ်ထုကဖၣ်သ့ၣ်တဖၣ်လၢခံမနုၤ လၢဖးယံာ်ဒံးမးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဃ့ထုကဖၣ်လၢတၢ်နာ်, ဒီးပကဘၣ်ဆၢဂ့ၤထုကဖၣ်လိာ်သကိးသးတဂၤဒီးတဂၤ လၢတၢ်ထုကဖၣ်အပူၤစ့ၢ်ကီးန့ၣ် ကဘၣ်မူထွဲမၤထွဲဒ်တၢ်ဘၣ်ယွၤအသးစ့ၢ်ကီးန့ၣ်လီၤ. ဒီးတၢ်ကတိၤလံာ်မဲာ်ဖျၢၣ်အလီၢ်ခံကတၢၢ်တဖျၢၣ်န့ၣ် မ့ၢ်ဝဲဒၣ် Y န့ၣ် သးပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် Yes to God's leading န့ၣ်လီၤ. ပအၢၣ်လီၤတူၢ်လိာ်ဝဲဒၣ်လၢယွၤအတၢ်ဆှၢတၢ်တွးပှၤန့ၣ်လီၤ. ပကအၢၣ်လီၤတူၢ်လိာ်ဝဲဒၣ် လၢကစၢ်ယွၤကဆှၢကတွး အတၢ်ဆှၢ အတၢ်ပၢဆှၢပှၤခါဆူညါန့ၣ်လီၤ. လံာ်ဖံလံးပံး အဆၢဒိၣ် 4 ဆၢဖိ 6 တုၤလၢ 7 အပူၤန့ၣ် ပာ်ဖျါထီၣ်ဝဲဒၣ်လီၤ. ပထံၣ်ဘၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်ပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ပမ့ၢ်ကွၢ်စီၤပီလူးအတၢ်ကွဲးအံၤပာ်ဖျါထီၣ်န့ၢ်ပှၤလၢ ပဝဲသ့ၣ်တဖၣ်န့ၣ် ဖဲလၢပဒိးပၢလီၤပသးဒၣ်ဝဲအခါန့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဖဲလၢပထုကဖၣ် ဖဲလၢပအိၣ်ဒီးတၢ်ထုကဖၣ် ဒီးတၢ်စံးဘျုးစံးဖှိၣ်အခါန့ၣ် မ့ၢ်ဝဲဒၣ် တၢ်ပနီၣ်လၢပအးလီၤပသးလၢယွၤအတၢ်ပၢတၢ်ဆှၢလီၤ. ဖဲန့ၣ်အခါန့ၣ် ပကပလၢၢ်ဘၣ်လီၤ. ပသးအံၣ်ပှဲၤက့ၤဒီးတၢ်ဃူတၢ်ဖိးန့ၣ်လီၤ. အါစုအါဘျီန့ၣ် ပဝဲသ့ၣ်တဖၣ်ပဂုာ်ကျဲးစၢး ဒိးပၢလီၤသးဒၣ်လၢပတၢ်ဆိကမိၣ်ဒၣ်ဝဲအပူၤလီၤ. ဖဲလၢနဂုာ်ကျဲးစၢးဝဲဒၣ် ပဝဲပှၤကူပှၤကညီသ့ၣ်တဖၣ် ဖဲလၢပဂုာ်ကျဲးစၢးဒ်ပတၢ်တိာ်အသိး ပဂုာ်ကျဲးစၢးဒၣ်လၢပတၢ်ဆိကမိၣ်ဆိကမးသ့ၣ်တဖၣ်အခါန့ၣ် ပပဲာ်ပါဝဲဒၣ် ဒီးပတန့ၢ်ဘၣ် သူၣ်တမံသးတမံသ့ၣ်တဖၣ် ကဲထီၣ်လၢပပူၤထီဘိတဘိယူၢ်ဃီလီၤ. ဘၣ်ဆၣ် ဖဲလၢပအိၣ်ဒီးတၢ်ထုကဖၣ် ဒီးအိၣ်ဒီးတၢ်စံးဘျုးယွၤအခါန့ၣ် ပထံၣ်ဘၣ်ဝဲဒၣ် ယွၤအတၢ်မၤလီၤလးသ့ၣ်တဖၣ်လၢပပူၤ, ဒီးပထံၣ်ဘၣ်ဝဲဒၣ်ယွၤအတၢ်ဆှၢတၢ်တွးလၢပပူၤန့ၣ် မ့ၢ်တၢ်လၢလီၤလးအခါန့ၣ် ပဒိးန့ၢ်ဘၣ်က့ၤဝဲဒၣ်သးအတၢ်ဃူတၢ်ဖိး သးအတၢ်သူၣ်မံသးမံန့ၣ်လီၤ. ဖဲလၢပပျဲယွၤဆှၢပကျဲန့ၣ် ပတၢ်ဘၣ်ယိၣ်ဘၣ်ဘီ ပတၢ်ပျံၤတၢ်ဖုး တၢ်သးဒ့ဒီသ့ၣ်တဖၣ်ဝဲဒၣ်လီၤမၢ်ကွံာ်ဝဲ, ဒီးပတၢ်အးလီၤပသးလၢတၢ်ခဲလၢာ်လၢကစၢ်ယွၤအစုပူၤန့ၣ် ပာ်ဖျါထီၣ်ဝဲဒၣ်လၢပအိၣ်ဒီးပသးအတၢ်ဃူတၢ်ဖိးလၢယွၤအပူၤန့ၣ်လီၤ. တၢ်ဃူတၢ်ဖိးန့ၣ် ပဒိးန့ၢ်သ့တၢ်ထဲဒၣ်လၢ ယွၤလၢအိၣ်ဒီး ယွၤလၢအမ့ၢ်ဝဲဒၣ် တၢ်ဃူတၢ်ဖိးကစၢ်အအိၣ်န့ၣ်လီၤ. ပတၢ် တၢ်တၢ်ဃူတၢ်ဖိးလၢပဒိးန့ၢ်ဘၣ်အိၣ်လၢယွၤအအိၣ်, ဒီးကစၢ်ယွၤလၢအမ့ၢ်တၢ်ဃူတၢ်ဖိးကစၢ်တဂၤအံၤ အတၢ်ဟ့ၣ်န့ၢ်သါပှၤ တၢ်ဃူတၢ်မုာ်လၢပသူၣ်ပသးအံၤန့ၣ် တဒိးတန့ၢ်သးလၢ တၢ်အိၣ်သးသ့ၣ်တဖၣ်အဖီခိၣ်ဘၣ်, အခြေအနေ situation ဖီခိၣ် တဒိးသန့ၤသးဘၣ်. မ့မ့ၢ်တခီန့ၣ်ဒီး မ့မ့ၢ်တခီန့ၣ်ဒီး ယွၤလၢအမ့ၢ်ဝဲတၢ်ဃူတၢ်ဖိးတဂၤအံၤန့ၣ် ထီဘိတဘိယူၢ်ဃီန့ၣ် အဝဲဟ့ၣ်န့ၢ်သါပှၤတၢ်တၢ်ဃူတၢ်ဖိးအံၤန့ၣ် အလီၢ်အိၣ်ဝဲဒၣ်ဒၣ်လၢပကဘၣ်မၤဂၢၢ်မၤကျၢၤအီၤစ့ၢ်ကီးန့ၣ်လီၤ. တၢ်ဃူတၢ်ဖိးပတဲဝဲဒၣ်လၢဟဲခီဖျိလၢယွၤန့ၣ် မၤဂၢၢ်မၤကျၢၤဝဲဒၣ် ပသးလၢအမ့ၢ်တၢ်ကဒံကဒါ ဒီးခီဖျိလၢပအိၣ်ဒီးသးတၢ်ဃူတၢ်ဖိးအဃိသတးန့ၣ် ဖဲလၢပဘၣ်ဆၢတဲာ်တၢ်သတူၢ်ကလာ်သ့ၣ်တဖၣ်အဖီခိၣ်န့ၣ် ပဆၢတဲာ်ဘၣ်ဝဲဒၣ်လၢတၢ်မ့ၢ်တၢ်တီတကပၤ, ဒ်န့ၣ်အသိး ဖဲလၢပကွၢ်ဆၢၣ်မဲာ်ဘၣ်ဝဲဒၣ်ဒီးတၢ်တာ်တၢ် ဒီးပှၤအကလုာ်ကလုာ်မံၤမံၤအခါန့ၣ် ခီဖျိလၢပအိၣ်ဒီး သးအတၢ်ဃူတၢ်ဖိး သးအတၢ်သူၣ်မံသးမုာ်လၢလၢပှဲၤပှဲၤလၢယွၤအဃိသတးန့ၣ် ပလဲၤခီဖျိမကွၢ်ဆၢၣ်မဲာ်ဝဲဒၣ် တၢ်မၤကွၢ်သ့ၣ်တဖၣ် ဒီးပဆၢတဲာ်ဘၣ်ဝဲဒၣ်တၢ်လၢအဂ့ၤ, ဒီးပမၤစၢၤဘၣ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်, ဒီးပကဲထီၣ်ဝဲဒၣ်တၢ်ကပီၤလၢပှၤဂုၤပှၤဂၤသ့ၣ်တဖၣ်အဂီၢ်စ့ၢ်ကီးသ့န့ၢ်ဝဲဒၣ်န့ၣ်လီၤ. ဒီးပဝဲလၢမ့ၢ်ဝဲဒၣ် ပှၤလၢစူၢ်က့ၤနာ်က့ၤကစၢ်ယွၤကိးဒံနီၢ်ဂၤဒဲးန့ၣ် ပဝဲသ့ၣ်ညါဝဲဒၣ်လီၤ. ခီဖျိလၢပနာ်ကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်ဃူတၢ်ဖိးကစၢ်အံၤအဃိန့ၣ် ပဝဲသ့ၣ်ကိးဒံနီၢ်ဂၤဒဲးန့ၣ် ပအိၣ်ဒီးသးအတၢ်ဃူတၢ်ဖိးလီၤ. ဘၣ်ဆၣ်ဒ်ပတဲတ့ၢ်လံအသိးဘၣ်နီၤ, ပသးအတၢ်ဃူတၢ်ဖိးအံၤ ကမ့ၢ်သးအတၢ်ဃူတၢ်ဖိးလၢအဂၢၢ်ဝဲကျၢၤဝဲ ဖဲလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် ပကွၢ်ဆၢၣ်မဲာ် ဖဲလၢတၢ်ကီတၢ်ခဲတၢ်ဆီၣ်သနံးသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်အခါန့ၣ် ပကအိၣ်ဂၢၢ်ကျၢၤလၢပသးအတၢ်ဃူတၢ်ဖိး သးအတၢ်သူၣ်မံသးမုာ်အဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ဃ့ယွၤ, အလီၢ်အိၣ်ဝဲဒၣ်လၢပကဘၣ်ဃ့ထုကဖၣ်လိာ်သကိးပသး, အလီၢ်အိၣ်ဝဲဒၣ်လၢပကဘၣ်ဃ့ယွၤ ဒ်သိးကမၤသီထီၣ်ဝဲဒၣ် ပသးအတၢ်ဆိကမိၣ်ဆိကမးသ့ၣ်တဖၣ်တဘျီလၢ်လၢ် ထီဘိတဘိယူၢ်ဃီ, ဒီးအလီၢ်အိၣ်ဝဲဒၣ်စ့ၢ်ကီးလၢ ပကဘၣ်ဃ့တၢ်လၢတၢ်စူၢ်တၢ်နာ်, ဒ်န့ၣ်အသိး အလီၢ်အိၣ်ဝဲဒၣ်လၢ ပကဘၣ်ပျဲယွၤကဆှၢပသူၣ်ပသး ပတၢ်အိၣ်မူခါဆူညါပတၢ်လဲၤကျဲအဂီၢ်န့ၣ်လီၤ. လၢနံၣ်သီလါသီအပူၤန့ၣ် ဒ်နံၣ်လီၢ်လံၤကစၢ်ယွၤဆှၢတ့ၢ်လံပှၤအသိးန့ၣ် ပနာ်သပှၢ်ကတၢၢ်လီၤ. ယွၤကဆှၢဝဲဒၣ်ပဝဲသ့ၣ်ကိးဒံနီၢ်ဂၤဒဲး ခီဖျိခါဆူညါလၢခါလၢပထွဲသ့ၣ်တဖၣ်န့ၣ် ကပှဲၤဒီးတၢ်ဂၢၢ်တၢ်ကျၢၤလၢယွၤအပူၤ, ပနီၢ်သက့ၢ်လၢအမ့ၢ်ဝဲဒၣ် တၢ်ပာ်လီၤတၢ်နာ်အဂၢၢ်ကျၢၤလၢယွၤအပူၤအံၤန့ၣ် ကဂၢၢ်ထီၣ်ကျၢၤထီၣ်ဝဲ ခီဖျိတၢ်ဃ့ထုကဖၣ်လၢယွၤအပူၤ, ဒီးတၢ်ဆၢဂ့ၤထုကဖၣ်လိာ်သကိးသး, တၢ်ပာ်ဖှိၣ်ထုကဖၣ်လိာ်သကိးသးန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သးလၢဆၢကတီၢ်နၣ်ရံၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤပဝဲသ့ၣ်ကိးဒံနီၢ်ဂၤဒဲး, ဒီးပတၢ်လဲၤကျဲခါဆူညါန့ၣ် ကပှဲၤဒီးသးအတၢ်ဃူတၢ်ဖိး, သးအတၢ်သူၣ်မံသးမုာ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သးလၢဆၢကတီၢ်နၣ်ရံၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤပဝဲသ့ၣ်ကိးဒံနီၢ်ဂၤဒဲး, ဒီးကစၢ်ယွၤကဆိၣ်ဂ့ၤအကလုၢ်ကထါန့ၣ်တက့ၢ်. တၢ်ဘျုး. ပတထံၣ်ဆိဘၣ်နီတဂၤ,